လၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, မိၢ်ပၢ်သရၣ်သမါ ကၠီနီၤပူဝဲခဲလၢာ်နီၤ, တဂီၤညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တဂီၤညါအံၤလၢအဲၣ်ဒိးတဲပၠးဒီပုၢ်ဒီဝဲၢ်ဒီး ကမ့ၢ်ဝဲတၢ်ဂ့ၢ်တၢ်ကျိၤခံပတီၢ်လီၤ. တၢ်ဂ့ၢ်တၢ်ကျိၤဒုတနံၤညါအံၤ လၢယပာ်လီၤပာ်အခိၣ်တီခံပတီၢ်န့ၣ် မ့ၢ်ဝဲဒၣ်တၢ်တခါန့ၣ်နီၤ, သုးမီၤစိရိၤဆှၢအါထီၣ်အသုးဂံၢ်ဘါ ဒီးစုကဝဲၤဒိၣ်ထီသ့ၣ်တဖၣ်ဒီး ဟဲဆှၢအါထီၣ်ဝဲတၢ်ဖိတၢ်လံၤလၢ ကဘီယူၤမ့ၢ်ဂ့ၤ လၢကညီကီၢ်စဲၣ်ဟီၣ်ကဝီၤပူၤ လၢကစးထီၣ်ဝဲတၢ်ဒုးဖးဒိၣ်ဒိၣ်ဒိၣ်မုၢ်မုၢ် ဖဲလၢသုးမီၤစိရိၤမၤဝဲတၢ်ဃုထၢ ဒီးတၢ်ပာ်ထီၣ်ဝဲဒၣ် ခိၣ်နၢ်အသီမ့ၢ်ဝံၤအဆၢကတီၢ်န့ၣ်မ့ၢ်နီၤ, တၢ်ကစးထီၣ်ဝဲဒၣ်ဖဲန့ၣ် တၢ်ဒုးဒိၣ်ဒိၣ်မုၢ်မုၢ်အဂီၢ်န့ၣ် အဝဲသ့ၣ်စးထီၣ်ကတီၤသးလံန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါအီၤဒုန့ၣ်နီၤ, ဘၣ်ထွဲဘၣ်ဃးဝဲဒၣ်ဒီးတၢ်ဂ့ၢ်လၢ သုးမီၤစိရိၤအသုးရိၣ်မဲခိၣ်ကျၢၢ် မင်းအောင်လှိုင် န့ၣ်နီၤ, အလီၤမၢ် အဝဲလၢအသမုၣ်သကိးအကျါနီၤ တပၢၢ်ထီၣ်ဘၣ် အဝဲဒၣ် 7 သီလံ. ဒီးတၢ်လၢရူလၢတ့တၢ်အိၣ်ဖှိၣ်အပူၤနာ်က့ တပၢၢ်ထီၣ်ဘၣ် 7 သီလံ တၢ်ဂ့ၢ်တခါန့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, မီၤစိရိၤဆှၢအါထီၣ်အသုးဂံၢ်ဘါဒီးစုကဝဲၤဒိၣ်တဖၣ်လၢကီၢ်သူလ့ၤဟီၣ်ကဝီၤပူၤနီၤ, ကီၢ်သူလ့ၤတၢ်ပၢဟီၣ်ကဝီၤပူၤ, သုးမီၤစိရိၤအံၤ တၢ်ဆၢကတီၢ်နီၤ ဖဲနီၤ တၢ်တသီခံသီအတီၢ်ပူၤအံၤန့ၣ်နီၤ, ဆှၢအါထီၣ်ကဒီးဝဲဒၣ်အသုးဂံၢ်ဘါဒီးစုကဝဲၤဒိၣ်တဖၣ်ဆူကီၢ်သူလ့ၤတၢ်ပၢဟီၣ်ကဝီၤပူၤန့ၣ်လီၤ. တဒၣ် ဆၢကတီၢ်ဖဲလါ February 1 သီ 2026 ကဘၣ်ဝဲဒၣ်ဖဲဂီၤခီ 9 နၣ်ရံၣ် 15 မံးနံးအဆၢကတီၢ်ကဒီးန့ၣ်, သုးမီၤစိရိၤဆှၢအါထီၣ်ဝဲသုးနီၣ်ဂံၢ် သုးနီၣ်ဂံၢ်ဒီးတၢ်စုကဝဲၤဒိၣ်ထီတဖၣ်လၢကါဖးဒိၣ် ဟဲထီၣ်ပိာ်လိာ်ကဒီးအခံ ကအိၣ်ဝဲဒၣ် 10 ခိၣ်န့ၣ်လီၤ. မီၤစိရိၤသုးတဖၣ်အံၤ အိၣ်ဝဲလၢတၢ်လီၢ်အဂၤ, အိၣ်ဝဲဟီၣ်ကဝီၤတၢ်လီၢ်လၢပဲခူတၢ်ပၢတကပၤ ဒီးဟဲနုာ်လီၤဝဲလၢ KNU ဒူသထူၣ်ကီၢ်ရ့ၣ်သထူၣ်ဝ့ၢ်ပူၤဝံၤ စဲးဟဲထီၣ်ကဒါဝဲဒၣ်ဆူ ဝ့ၢ်ဖၣ်အၣ်တကပၤန့ၣ်လီၤ. ပှၤဟီၣ်ကဝီၤဖိလၢအထံၣ်ထွဲတၢ်တဖၣ်စံးဝဲဒၣ် သုးမီၤစိရိၤသုးသိလ့ၣ်တဖၣ်ဒီး သိလ့ၣ်ဖးဒိၣ်တဖၣ်အပူၤန့ၣ် တနီၤန့ၣ် တီၢ်ဝဲဒၣ်သုးနီၣ်ဂံၢ် အိၣ်ဝဲဒၣ်ဂံၢ်ဘါလၢလၢပှဲၤပှဲၤ, ဒီးတနီၤန့ၣ် တီၢ်ဝဲဒၣ် အဝဲတၢ်ဖိတၢ်လံၤဒီးကးဘၢဝဲဒၣ်ဒီးတလးပၢ်သ့ၣ်တဖၣ် တၢ်တထံၣ်ထွဲလၢအဒွဲပူၤဘၣ်. တနီၤန့ၣ် တွံၢ်ဝဲဒၣ်ဒီးကျိဖးဒိၣ် မျိာ်သ့ၣ်တဖၣ်လၢအပျီထီအိၣ်အပျီဖုၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးဆၢကတီၢ်ဖဲလါ January 31 သီ 2026 နီၤ အနံၤစ့ၢ်ကီးန့ၣ် ဖဲဂီၤခီ 9 နၣ်ရံၣ်အဆၢကတီၢ်နာ်က့ သုးမီၤစိရိၤဒီး DKBA ပီၣ်တမူဖးဘံၣ်ခိၣ်အပှၤသ့ၣ်တဖၣ်န့ၣ်နီၤ အဝဲသ့ၣ်ပာ်ဖှိၣ်ထီၣ်အသး ဖဲဝ့ၢ်ဖၣ်အၣ်အပူၤဝံၤ ကအိၣ်ဝဲဒၣ်သိလ့ၣ်ဒိၣ် သိလ့ၣ်ဖးဒိၣ်ဒီးသိလ့ၣ်ဖိခဲလၢာ်န့ၣ် 46 ခိၣ် အိၣ်ဟးထီၣ်ဝဲဒၣ်ဖဲဝ့ၢ်ဖၣ်အၣ်ဒီး စဲးလဲၤထီၣ်ဝဲဒၣ်ဆူ KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲကီးတရံးကီၢ်ဆၣ် ကြုၢ်တုအဝ့ၢ်ဒီးကီးတရံးဝ့ၢ်တကပၤန့ၣ်လီၤ. မီၤစိရိၤသုးသိလ့ၣ်သ့ၣ်တဖၣ်အံၤ ဟဲထီၣ်ပာ်ဖှိၣ်သးဒီး DKBA ပိာ်ပံၣ်အပှၤသ့ၣ်တဖၣ်ဝံၤ အဝဲသ့ၣ်သိလ့ၣ်သ့ၣ်တဖၣ်န့ၣ် ပတုာ်ဝဲဒၣ်ဖဲကြုၢ်တုအဝ့ၢ်န့ၣ် ကအိၣ်ဝဲအခိၣ် 20 ဝံၤဒီး အဝဲ 26 ခိၣ်န့ၣ် စဲးလဲၤထီၣ်ကဒါဝဲဆူ ကီးတရံးအဝ့ၢ်တကပၤန့ၣ်လီၤ. ဒ်န့ၣ်အသိးစ့ၢ်ကီး ဆၢကတီၢ်ဖဲလါ February 1 သီ 2026 ကဘၣ်ဝဲဒၣ်ဖဲဂီၤခီနၣ်ရံၣ် 10 တုၤဖဲ 11 နၣ်ရံၣ်အဆၢကတီၢ် တၢ်ဆၢကတီၢ်ယံာ်ဝဲ 1 နၣ်ရံၣ်န့ၣ် သုးမီၤစိရိၤကဘီယူၤဒုးသုး sorry သုးမီၤစိရိၤကဘီယူၤ ဝံစိာ်တီဆၢသ့ၣ်တဖၣ်ဟဲ တၢၤလီၤမ့ၣ်ပိၢ်မ့ၢ်ဂ့ၤ ဟဲတၢၤလီၤတၢ်ဘိၣ်သ့ၣ်တဖၣ်လၢ KNU မုၢ်တြီၢ်ကီၢ်ရ့ၣ် လၢဘူသူၣ်ကီၢ်ဆၣ်လၢအမ့ၢ်ဝဲ KNLA သုးက့နီၣ်ဂံၢ် 5 ဖၣ်ပူၣ်ဝ့ၢ်ဟီၣ်ကဝီၤ ဖဲသုးမီၤစိရိၤ ခမရ ခီၣ်ချ့သုးရ့ၣ် 341 ဒီး 340 သုးကလၢၤအပူၤ တၢ်ဖိတၢ်လံၤသ့ၣ်တဖၣ်တၢၤလီၤဝဲအါအါဂီၢ်ဂီၢ် တၢ်ဆၢကတီၢ်ယံာ်ဝဲ 1 နၣ်ရံၣ် ဒီးကဘီယူၤခဲလၢာ်န့ၣ် ဟဲဒီးက့ၤန့ၣ်ကအိၣ်ဝဲဒၣ်ယဲၢ်ဘ့ၣ်န့ၣ်လီၤ. ဖဲတချုးတၢၤလီၤဒံးမ့ၣ်ပိၢ်ဒံးဘၣ်အခါန့ၣ် ဟီၣ်ကဝီၤဖဲန့ၣ် သုးမီၤစိရိၤကဘီယူၤ တၢၤလီၤစ့ၢ်ကီးဝဲဒၣ်မ့ၣ်ပိၢ်ဖဲ အဝဲ ခမရ 341 340 သုးကလၢၤကပိာ်ကပၤတဖၣ်ဝံၤမးဒီးတၢၤလီၤဝဲတၢ်ဘိၣ်တၢ်ဖိတၢ်လံၤတဖၣ်န့ၣ်လီၤ. တကပၤတခီလၢ KNU ဒူပျၢ်ယၤကီၢ်ရ့ၣ် ကီးတရံးကလံၤ ကီးတရံးကီၢ်ဆၣ်ကလံၤထံး ဂီၤလ့ၤဒုးယၤသုးကလၢၤပူၤနာ်က့ သုးမီၤစိရိၤ ကဘီယူၤဟဲတ့ၢ်လီၤဝဲတၢ်ဘိၣ်တစးန့ၢ်ဒံးအဘိၣ် 10 ဘၣ် သ့ၣ်ညါဘၣ်စ့ၢ်ကီးဖဲ လါ အဝဲ ပသ့ၣ်ညါလၢမ့ၢ်ဝဲဒၣ် လါ February 1 သီ 2026 နံၣ်ဖဲန့ၣ်စ့ၢ်ကီးန့ၣ်လီၤ. တကပၤတခီသုးမီၤစိရိၤအံၤ သုးမီၤစိရိၤအံၤတီၢ်ဝဲဒၣ်လၢတၢ်ဃုထၢဝံၤ တၢ်ဃုထၢထီၣ်ပဒိၣ်အသီသ့ၣ်တဖၣ်မ့ၢ်ဝံၤန့ၣ် ကထီၣ်ဟံးန့ၢ်က့ၤဝဲဟီၣ်ကဝီၤ ကီၢ်ဆၢသုးကလၢၤလၢအဘၣ်တူၢ်ဃာ်ဝဲလၢ KNU ဒူပျၢ်ယၤကီၢ်ရ့ၣ် သုးက့နီၣ်ဂံၢ် 6, KNU ဖၣ်ကီၢ်ရ့ၣ် သုးက့နီၣ်ဂံၢ် 7, KNU မုၢ်တြီၢ်ကီၢ်ရ့ၣ် သုးက့နီၣ်ဂံၢ် 5, ဒီး KNU ဘျံးဒဝဲၢ်ကီၢ်ရ့ၣ် သုးက့နီၣ်ဂံၢ် 4, ဟီၣ်ကဝီၤကီၢ်ဆၢလၢအမ့ၢ်ဝဲသူမှဲထၣ်တုၤသူမှဲခံ တကပၤမ့ၢ်ဂ့ၤ, ဒီးဃိၣ်လိာ်နံၤသ့ၣ်တဖၣ်ဒီး ဟီၣ်ကဝီၤလၢဘျံးဒဝဲၢ်ကီၢ်ရ့ၣ် လၢပသ့ၣ်ညါဝဲကီၢ်ဆၢဟီၣ်ကဝီၤသုးကလၢၤလၢဘၣ်လီၤက့ၤဝဲသ့ၣ်တဖၣ်အံၤန့ၣ် မီၤစိရိၤတီၢ်ဝဲဒၣ်လၢကဟဲထီၣ်ဟံးန့ၢ်က့ၤဝဲတုၤလၢအန့ၣ်န့ၣ်လီၤ. ဆၢကတီၢ်ခဲအံၤ တၢ်လၢအရ့ဒိၣ်လၢအဝဲသ့ၣ်ဘၣ်ဟူးဂဲၤဝဲအဒိၣ်ကတၢၢ်န့ၣ် မီၤစိရိၤသုးဒီး DKBA, BGF လၢပိာ်ပံၣ်အပှၤသ့ၣ်တဖၣ်န့ၣ် အဝဲသ့ၣ်ဟူးဂဲၤဝဲဒၣ်ဖဲ KNU ဖၣ်ကီၢ်ရ့ၣ်ဒီး KNU ဒူပျၢ်ယၤကီၢ်ရ့ၣ် လၢအမ့ၢ်ဝဲကီးတရံးဒီးသန့ဆါ ဆၢလၢပသ့ၣ်ညါဝဲဒၣ်ကထီၣ်ဟံးန့ၢ်ကဒါက့ၤဝဲဒၣ် ရၤမတံ အဝဲကျဲလီၢ်လံၤ ခီပညီကၠီၣ်ကဘါကျဲလၢညါ မၠၣ်ဝတံၤကျဲလီၢ်လံၤတဘိန့ၣ် တုၤလၢအန့ၣ်ဒီးတၢ်ဒုးစဲးကဲထီၣ်ဝဲကိးမုၢ်နံၤဒဲး, ဒီးဒ်သိးကီၢ်ဆၢဟီၣ်ကဝီၤတၢ်ပၢလီၤ ပြးလီၤဒီးဆီလီၤသုးကန့ၢ်အဂီၢ်စ့ၢ်ကီး သုးမီၤစိရိၤတဖၣ်ဟူးဂဲၤ ထီၣ်ဟံးန့ၢ်ကဒါဝဲဒၣ်ဖလူသုးကလၢၤ ဆၢကတီၢ်ခဲအံၤ တၢ်ဒုးစဲးကဲထီၣ်ဝဲဒိၣ်ဒိၣ်မုၢ်မုၢ်န့ၣ်လီၤ. အဝဲန့ၣ်သ့ၣ်ညါဘၣ်စ့ၢ်ကီး တၢ်ဂ့ၢ်တၢ်ကျိၤတၢ်ကစီၣ်လၢပသ့ၣ်ညါဘၣ်ဝဲဒၣ်သုးမီၤစိရိၤဟူးဂဲၤအါထီၣ်ဝဲဒုးယၤတၢ်အိၣ်သးလၢပကညီကီၢ်စဲၣ်အပူၤန့ၣ်လီၤ. ယဆိကမိၣ်မ့မ့ၢ်တၢ်အိၣ်သးဒ်အံၤဒုး အဝဲ လၢတီၢ်တဒူၣ်တတီၤလီၤနီၤ, တီၢ်ဝဲမ့ၢ်တန့ၢ်လၢၤဘၣ်သၢပျၢၤဒုးဘၣ်ဒီး မ့ၢ်ပျၢ်ဝဲဒုး ယဆိကမိၣ်ဒုး အဝဲန့ၣ်တၢ်မိၢ်လံၤမိၢ်ပှၢ်ဒုး ကဖျါထီၣ်ဒီးဖဲတဝီဖးန့ၣ်နီၤ, အဝဲန့ၣ် တလိၣ်တဲလၢအထီလၢၤဘၣ်မ့ၢ်နီၤ. အဃိတၢ်န့ၣ် ဒ်လဲၣ်ဒ်လဲၣ်အီၤဒုးန့ၣ် ခဲခဲအီၤဒုးန့ၣ် အဝဲ ပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်တပတီၢ်န့ၣ် သုးမီၤစိရိၤမ့ၢ် online နီၤ တထီၣ်တၢ်အိၣ်ဖှိၣ်ဘၣ်လီၤမၢ်ဝဲလၢ သဝီအဝဲသ့ၣ်ဒူၣ်ဖိထၢဖိအကျါ လၢပှၤအကျါန့ၣ်နီၤ, ခီပညီလၢပှၤလူၤမံၤကွ့ပယီၤတဲဝဲဒၣ်လၢပှၤဟးထီၣ်အလီၢ်အကျါန့ၣ် ထီၣ်ဘးဝဲဒၣ် 7 သီလံတၢ်ဂ့ၢ်တၢ်ကျိၤနီၤ. သုးမီၤစိရိၤမ့ၢ် online နီၤ တၢ်တဟဲပာ်ဖျါထီၣ်အသးလၢတၢ်မဲာ်ညါနီၤ ပှၤသူးပှၤကျါဘၣ်န့ၣ် ထီၣ်ဘးဝဲဒၣ် 7 သီလံနီၤ. တကပၤတခီနီၤ တၢ်ရဲၣ်တၢ်ကျဲၤအိၣ်ပာ်လၢကထံၣ်လိာ်အသးဒီး Russia ခိၣ်နၢ်သ့ၣ်တဖၣ် အိၣ်ဝဲအဂ့ၢ်န့ၣ်နီၤ တၢ်သ့ၣ်ညါဝဲဒၣ်ဖဲန့ၣ်လီၤ. တဖၣ်အဂ့ၢ်အိၣ်ဝဲဒၣ်အဂ့ၢ်န့ၣ် န့ၣ်ဘံၤဒီးဘၣ်ဃးဝဲဒၣ်ဒီးသုးဂ့ၢ်ဝီပှၤဟံးတၢ်ကစီၣ် စံးဝဲအသိးသ့ၣ်ညါဘၣ်န့ၣ်လီၤ. စးထီၣ်ဆၢကတီၢ်ဖဲလါ January 25 သီ 2026 သုးမီၤစိရိၤမၤဝဲဒၣ်တၢ်ဃုထၢနီၤ သၢပတီၢ်တပတီၢ်ဝံၤ ဖဲနံၤဝဲန့ၣ်ဝံၤအလီၢ်ခံတသီ, လါ January 26 သီ 2026 မုၢ်ဃ့ၢ်လီၤန့ၣ် ကဘၣ်ဝဲဒၣ်ဖဲ 2 နၣ်ရံၣ်မံးနံး 43 နၣ်ရံၣ်ဃၣ်ဃၣ်အဆၢကတီၢ်န့ၣ် သုးမီၤစိရိၤဒီး သုးမီၤစိရိၤမ့ၢ် online အဒူၣ်ဖိထၢဖိဒီး ယိၤပဒိၣ်ယိၤကီၢ်ခိၣ်ခိၣ်နၢ်သ့ၣ်တဖၣ်ထံၣ်လိာ်အသးဖဲန့ၣ်ဘံၤဒီးစ့ၢ်ကီးဝံၤ, ဒီးလၢခံကဒီးတနံၤ စးထီၣ်ဖဲလါ January 27 သီ 2026 တုၤလၢ လါ February ထီၣ် 1 သီ 2026 နံၣ်ဒၣ်လဲာ် မ့ၢ် online နီၤအံၤ ဘၣ်ဃးဒီးတၢ်အိၣ်ဖှိၣ် တၢ်တၢၣ်ပီၣ်တဲသကိး တၢ်ရဲၣ်တၢ်ကျဲၤလၢရဲၣ်လီၤကျဲၤလီၤပာ်ဝဲလၢ ဟီၣ်ကဝီၤတၢ်လီၢ်လၢန့ၣ်ဘံၤဒီးန့ၣ် တၢ်တထံၣ်ဝဲလၢအဟဲထီၣ်တၢ်အိၣ်ဖှိၣ်ဘၣ်, တထံၣ်စ့ၢ်ကီးလၢပှၤသူးပှၤကျါဘၣ်န့ၣ် ထီၣ်ဘးဝဲဒၣ် 7 သီလံအဂ့ၢ်န့ၣ်လီၤ. တၢ်ဂ့ၢ်အံၤ ဆၢကတီၢ်ဖဲလါ January 27 သီ 2026 န့ၣ် ဟီၣ်ကဝီၤတၢ်လီၢ်လၢ ဒီးပသ့ၣ်ညါဝဲခဲအံၤ KNLA ပသ့ၣ်ညါလၢ အဝဲ KNLA ဒီး PDF ပာ်ဖှိၣ်အသး လၢဒုးအိၣ်ထီၣ်ဝဲဒၣ် အဝဲမျိာ်သၣ်ယူၤကရူၢ် လၢကိးဝဲဒၣ်လၢ BWM ကိးဒၣ် Brave Warrior from Myanmar လၢဘၣ်တၢ်တီခိၣ်ရိၣ်မဲဝဲ ပှၤတဖုန့ၣ် စုတီၤဖီလာ် လၢအမ့ၢ်ဝဲဒၣ် NMD PDF လၢ no more detention, no more detention ကိးဒၣ်လၢအဝဲအကရူၢ် ဒီးကိးဒၣ် Shandong Mandalay ဒီး Infinity အညၣ်အသး အဝဲ PDF ပှၤသ့ၣ်တဖၣ်န့ၣ် ပာ်ဖှိၣ်ထီၣ်အသးဒီး တဲဝဲဒၣ် ဖဲကီၢ်ပယီၤကီၢ်ခီခၢၣ်သးသုးဝဲၤလီၢ်ခိၣ်သ့ၣ် ကိးဒၣ်လၢ လဘခ ကရၢၢ်ပူၤန့ၣ် ဘၣ်တၢ်လဲၤခးဝဲဒၣ်ဒီး 107 မျိာ်သၣ်ယူၤယဲၢ်ဖျၢၣ်ဒီး မျိာ်သၣ်ယူၤယဲၢ်ဖျၢၣ်အကျါန့ၣ် သၢဖျၢၣ်န့ၣ် လီၤတဲာ်ပိၢ်ဖးဝဲဒၣ်လၢ သုးမီၤစိရိၤအသုးကရၢၢ်ပူၤဖဲန့ၣ်လိၤလိၤလီၤ တဲဝဲဒၣ်. ဆၢကတီၢ်ဖဲတၢ်ခးဝဲကီၢ်ခီ ခၢၣ်သးသုးဝဲၤလီၢ်ခိၣ်သ့ၣ် ခီပညီ အလဲၤဘၣ်တၢ်စ့ၣ်ထးနၢ်ကၠိၣ်မးနီၤ အိၣ်လၢမါဒလ့ဖဲန့ၣ် ကီၢ်ခီခၢၣ်သးသုးဝဲၤလီၢ်ခိၣ်သ့ၣ် သုးတၢ်လီၢ်န့ၣ် ဆၢကတီၢ်ဖဲန့ၣ် နံၤဝဲန့ၣ် ခီဖျိလၢ မ့ၢ် online န့ၣ် အဝဲဟဲအိၣ်ပတုာ်ဝဲဖဲန့ၣ် ဟဲအိၣ်ကဒုဆိဝဲဖဲန့ၣ် လၢအဝဲကလဲၤဝဲတၢ်ဂ့ၢ်တခါလၢဘၣ်ဃးလၢအဝဲကလဲၤယၤရၤယၤဆံးအသး ခီပညီန့ၣ် ယၤရၤယၤဆံးန့ၣ် ပှၤကသ့ၣ်ညါလီၤမးနီၤ. ပမ့ၢ်တဲန့ၣ် မ့မ့ၢ်လၢပဝဲခရံာ်ဖိဒီးကတဲလၢပှၤလၢသံစီကသးနီၤ, ကသံစီမၤကဆှဲကစီသးဒ်န့ၣ်, ဒီးမ့မ့ၢ်လၢဗုဒ္ဓဘာသာဒီး ခီပညီဒ်သိးလၢယၤဒီးယၤဆံးသးမၤဂ့ၤမၤဝါသး, လဲၤမၤကွၢ်သးမ့ၢ်နီၤ, လဲၤဒွးမုၢ်နံၤမုၢ်သီဒ်န့ၣ်, အဝဲဖဲန့ၣ် အဝဲကလဲၤတၢ်ဒီး အဝဲအိၣ်ပတုာ်ဝဲဒၣ်ဖဲ ကီၢ်ခီ အဝဲခၢၣ်သး သုးဝဲၤလီၢ်ခိၣ်သ့ၣ်ဖဲန့ၣ် အခါန့ၣ် ဘၣ်တၢ်ခးဝဲဒၣ် စီတြဲ drone ဖဲနံၤဝဲန့ၣ်စ့ၢ်ကီးအဃိ တဲဝဲဒၣ် တၢ်ဂ့ၢ်ဖဲနံၤဖဲန့ၣ်စ့ၢ်ကီးအဃိ တၢ်ဂ့ၢ်တနီၤဟးထီၣ်ဝဲလၢ သုးမီၤစိရိၤခိၣ်နၢ်တနီၤဘၣ်ဒိဝဲ အကျါန့ၣ် ပှၤတနီၤတဲလၢပၣ်ဃုာ်ဒီး မင်းအောင်လှိုင် ဒ်န့ၣ်န့ၣ်လီၤ. ဘၣ်ဆၣ်သနာ်က့ တၢ်မၤန့ၢ်တၢ်ဂ့ၢ်တၢ်ကျိၤလၢအလီၤတံၢ် လၢကအုၣ်ကသးနီၢ်ကီၢ်ဒုန့ၣ် တလၢတပှဲၤစ့ၢ်ကီးဘၣ် တဲဝဲဒၣ်. ဒီးလၢန့ၣ်အမဲာ်ညါ စးထီၣ်ဖဲတၢ်ကဲထီၣ်သးဖဲနံၤဝဲန့ၣ်ဝံၤလီၢ်ခံန့ၣ် ပှၤဃိထံတၢ်တကပၤစံးဝဲ အါတက့ၢ် မင်းအောင်လှိုင် အံၤ လဲၤတၢ်က့ၤတၢ်တယံၤဝဲဒၣ်လၢသၢသီဘၣ်, အါတက့ၢ်လဲၤတၢ်က့ၤဒၣ်ယံၤဒၣ်လၢ တဂီၤ လဲၤလၢဂီၤဟါက့ၤလၢဟါမ့တမ့ၢ်တသီဒ်န့ၣ်လီၤ. ဒီးထီဘိန့ၣ် အဝဲဟူးဂဲၤ ဒီးလဲၤတၢ်က့ၤတၢ်ဟူးဂဲၤဝဲဖဲ နေပြည်တော် ဟီၣ်ကဝီၤပူၤ ရူတ့သ့ၣ်တဖၣ်မၤဝဲတၢ်အိၣ်ဖှိၣ်ရိဖှိၣ် ဖဲန့ၣ်ကိးဆၢကတီၢ်ဒဲးအိၣ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ တၢ်ဖဲတၢ်ကဲထီၣ်သးဖဲလါ January 27 သီ တုၤလၢလါ February 1 သီအံၤန့ၣ် တၢ်တထံၣ်အီၤနီတနံၤလၢၤဘၣ်, ထီၣ်ဘးဝဲဒၣ်နွံသီလံန့ၣ်လီၤ တဲဝဲဒၣ်. တကပၤတခီဆၢကတီၢ်ဖဲလါ February ထီၣ်ဝဲဒၣ် 1 သီ 2026 အနံၤန့ၣ် Russia ပဒိၣ်ပပှၢ်ခိၣ်နၢ်ခၢၣ်စး ပှၤဘၣ်မူဘၣ်ဒါလၢအရ့ဒိၣ်သ့ၣ်တဖၣ်န့ၣ် ဟဲဝဲဒၣ်ဆူ နေပြည်တော် ဖဲမုၢ်ဃ့ၢ်လီၤန့ၣ် ဟဲတုၤဝဲဒၣ် ဒီးကဘီယူၤ special လၢ Russia သုးတဖၣ်ဒၢးဝဲန့ၣ် Russia ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် ကအိၣ်ဝဲခၢၣ်စးအဂၤ 80 ညါ, အိၣ်ဒီးတၢ်ရဲၣ်တၢ်ကျဲၤလၢအဝဲသ့ၣ်ကထံၣ်လိာ်သးဒီး မင်းအောင်လှိုင် လိၤလိၤစ့ၢ်ကီးလီၤ. ဒီးတၢ်ဂ့ၢ်ဝဲအံၤအဖီခိၣ်အဃိ ဖဲဒီး မ့ၢ်အဝဲသ့ၣ်ထံၣ်လိာ်သးဒီး မင်းအောင်လှိုင် လံဧါ, မ့တမ့ၢ်ခီမၤခူသူၣ်တၢ်ဂ့ၢ်လၢတပာ်ဖျါ တၢ်လၢတၢ်ချၢဘၣ်ဃီန့ၣ် တၢ်တသ့ၣ်ညါလီၤတံၢ်စ့ၢ်ကီးဘၣ်. ဒီး Russia ပှၤသ့ၣ်တဖၣ်အံၤန့ၣ် အဝဲသ့ၣ်ကအိၣ်ဝဲဖဲ နေပြည်တော် တနံၤတနၤဝံၤ လါ February 2 သီအနံၤန့ၣ် ကက့ၤကဒါက့ၤဝဲဒၣ်ဆူ Russia အကီၢ်န့ၣ်သ့ၣ်ညါဘၣ်စ့ၢ်ကီးလီၤ. လၢတၢ်ဂ့ၢ်ဝဲအံၤအဖီခိၣ် ဘၣ်ဆၣ်တၢ်ကစီၣ်တနီၤဟးထီၣ်လၢတၢ်ချၢ ဒီးစံးဝဲဒၣ်လၢ လါ January 28 သီ 2026 နံၣ်န့ၣ် မင်းအောင်လှိုင် န့ၣ် အလဲၤတုၤဝဲဒၣ်ဆူ ယိၤဒိၣ်ကီၢ်စဲၣ် ကိးဒၣ်လၢ ကၠိတပၠိ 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 ကိးဒၣ်ကၠိတိ ကိးဒၣ်ကၠိ လၢ ကၠိတိ ကၠိတိပၠိဖဲန့ၣ်ဝံၤ လဲၤထံၣ်လိာ်သးဒီး ကိးဒၣ်ဝဲစ့ၣ်ပံၤသီခါဒီး အဝဲ လဲၤယၤရၤယၤဆံးအသး လၢလါ March အတီၢ်ပူၤန့ၣ် တၢ်ကတီၢ်ထီၣ်ဝဲဒၣ်ကီၢ်ခိၣ်ခိၣ်နၢ်အသီလၢကီၢ်ပယီၤပူၤအဂီၢ် အဝဲစ့ၢ်ကီးလဲၤမၤဂ့ၤမၤဝါအသး အဂ့ၢ်န့ၣ် ပှၤတနီၤစံးဝဲဒ်န့ၣ် ဘၣ်ဆၣ်သနာ်က့ တၢ်ကစီၣ်ဝဲန့ၣ် တၢ်ပာ်ဂၢၢ်ပာ်ကျၢၤအီၤတသ့စ့ၢ်ကီးဘၣ်န့ၣ်လီၤ. ခီပညီကစၢ်ဃုထၢမဲဒီးကစၢ်တီၢ်လီၢ်လၤဒီးကစၢ်ကိးသးလၢအဝဲဒၣ် ကီၢ်ခိၣ်ဒ်န့ၣ်မ့ၢ်နီၤ မင်းအောင်လှိုင် န့ၣ် အဝဲမၤဝဲအစ့တခါန့ၣ်မ့ၢ်နီၤ ခီပညီသုးခိၣ်ကျၢၢ်ဒီးအဝဲပၢဝဲလီၤ အဝဲဒၣ် ကီၢ်ခိၣ်ဒီးအဝဲပၢဝဲမ့ၢ်နီၤ ဒီးလါ March ဆၢကတီၢ်လၢကဟဲဝဲဒၣ် 2026 အံၤန့ၣ် မင်းအောင်လှိုင် န့ၣ် အဝဲကရ့ထီၣ်ကဒါဝဲဒၣ်ပဒိၣ်အသီ ပဒိၣ်အသီနာ်က့ ပှၤတယာ်လၢ party ခဲလၢာ်န့ၣ် အဝဲကန့ၢ်လီၤမ့ၢ်နီၤ တၢ်ဘၣ်မနုၤအဃိလဲၣ် ကစၢ်ရဲၣ်ကျဲၤဝဲဒီးကစၢ်မၤဝဲလီၤမ့ၢ်နီၤ ဒီးပှၤဟးဂီၤဒ်န့ၣ် အိၣ်လၢသုးမီၤစိရိၤအကျါတကးဘၣ်န့ၣ် လၢပကညီကျါစ့ၢ်ကီးအိၣ်စ့ၢ်ကီးလီၤမ့ၢ်နီၤ တၢ်ဒ်န့ၣ်မ့ၢ်နီၤ OK ဒ်လဲၣ်ဒ်လဲၣ်အီၤဒ်ဒီး ဒီပုၢ်ဒီဝဲၢ်မ့ၢ်နီၤ အဝဲဒၣ် တၢ်ဂ့ၢ်တၢ်ကျိၤလၢပကတဲဒ်လဲၣ် အဝဲပကတဲလဲၣ် တၢ်ဂ့ၢ်တၢ်ကျိၤလၢအဂုၤအဂၤဒိၣ်ဒိၣ်မုၢ်မုၢ်ဒ်န့ၣ် ခဲလၢကခ့ၣ်တပၤ ကခ့ၣ်တပၤန့ၣ် တၢ်ဒုးတၢ်ယၤစးထီၣ်ဒိၣ်ဒိၣ်မုၢ်မုၢ်လၢပၢ်မီၢ်တပၤမ့ၢ်နီၤ ဒီးခဲအံၤပသ့ၣ်ညါလၢ သုးမီၤစိရိၤသူတၢ်စုဆူၣ်ခီၣ်တကးအဖီခိၣ်ဒီး ခီဖျိလၢကဘီယူၤမ့ၣ်ပိၢ်န့ၣ် လီၤတဲာ်ဝဲဒၣ်လၢကၠိဖိကမျၢၢ်အကျါစ့ၢ်ကီး တၢ်သံတၢ်ပှၢ် တၢ်ဘၣ်ဒိအိၣ်ထီၣ်လၢထံဖိကီၢ်ဖိကမျၢၢ် ဒီးလၢပဝဲကညီဟီၣ်ကဝီၤတၢ်လီၢ်စ့ၢ်ကီးနီၤ ခဲအံၤ လီၤဆီဒၣ်တၢ်ပှၤလၢဒုးပၢၢ်ဆၢထီဒါသုးမီၤစိရိၤလၢအယံၤကတၢၢ်လၢအမ့ၢ်ဝဲဒၣ် KNLA KNDO PDF ဒီးသုးပာ်ဖှိၣ်သ့ၣ်တဖၣ်မ့ၢ်နီၤ ခီပညီခဲအံၤဒီးဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤ ကဲထီၣ်သးဒိၣ်ဒိၣ်မုၢ်မုၢ်အိၣ်ဝဲဒၣ်ကိးမုၢ်နံၤဒဲးလၢကညီတၢ်ပၢဟီၣ်ကဝီၤလၢ KNU ကီၢ်ရ့ၣ်နွံဘ့ၣ်အပူၤ လၢပတဲသ့လၢမ့ၢ်ကီၢ်သူလ့ၤတၢ်ပၢဟီၣ်ကဝီၤန့ၣ်လီၤ. တၢ်ဘျုးကိးဂၤဒဲး ဒီပုၢ်ဒီဝဲၢ်နီၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤမ့ၢ်အိၣ်တမံၤမံၤအီၤဒ်န့ၣ် ပကစးပာ်ဖျါန့ၢ်က့ၤ ဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုး